ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ်, မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဂီၤညါအံၤ တဟါညါအံၤ ဘၣ်သး ဒုးနၢ်ဟူလိာ်သးတၢ်ကစီၣ် မ့ၢ်ဒၣ်တၢ်ကစီၣ်ယိယိဖိတခါန့ၣ်လီၤ. ဂ့ၢ်တတၢတခါ တၢ်လၢယအဲၣ်ဒိးတဲအီၤန့ၣ် မ့ၢ်ဝဲဒၣ် သုးက့သၢ ထီၣ်မၤန့ၢ်ဝဲဒၣ်တၢ်လီၢ်အသီတတီၤဖဲ 23 သီအနံၤန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတတၢတခါ, ဒီးဆူမဲာ်ညါတခါ အဝဲန့ၣ်န့ၣ် ဒီးဆူမဲာ်ညါတခါန့ၣ် အဝဲ ဘၣ်ထွဲဘၣ်ဃးဒီး KNLA PDF သ့ၣ်တဖၣ် ပၢဘၣ်ဝဲဒၣ် အ့ရှါဟးဝ့လၢအမ့ၢ်ဝဲဒၣ် ကီးကရံး ဒီးကၠိၣ်ဒိအဘၢၣ်စၢၤလံန့ၣ်လီၤ. ဒီးဆူညါတခါ အဝဲပယီၤ ဃ့ဝဲဒၣ်တၢ်မုာ်တၢ်ခုၣ်လၢ ကအိးထီၣ်ဝဲဒၣ်ကျဲ ဒ်သိးလၢ 24 သီ ဒီးတုၤလၢ 26 သီအနံၤ, ဒီးပယီၤဟံးန့ၢ်တၢ်ခွဲးတၢ်ယာ် လၢအဝဲန့ၣ်ထိဝဲဒၣ်သုးကျိၤ ဒိၣ်ဒိၣ်မုၢ်မုၢ်န့ၣ်လီၤန့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးတဲအီၤတခါ, ဒီးဆူညါတခါန့ၣ် ခီဖျိလၢ AA ထိဝဲဒၣ်သုးကျိၤအဃိသတးန့ၣ်န့ၣ် တၢ်ဘၣ်ယိၣ်ဘၣ်ဘီအိၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် လၢပယီၤအကပစ ငါ ဆီ ဒီးအဝဲန့ၣ်ကိ ဒီးဆဲးငါအဂီၢ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဆူမဲာ်ညါတခါ အဝဲပှၤဖီၣ်န့ၢ်ဝဲဒၣ် စစ်ကောင်စီအပှၤ ဒီးအဝဲန့ၣ်န့ၣ် SNA ရှါနံၤ အဝဲန့ၣ် Army ပှၤဂၤ 30 ခီဖျိလၢအမၤဒၢးမၤလူၤတၢ်အဃိသတးန့ၣ်လီၤ. ဒီးဆူညါတခါန့ၣ် အဝဲ ALP အပှၤလီၤဖးကွံာ်ဝဲဒၣ်သၢဖု ဒီးအဝဲန့ၣ်န့ၣ် အပှၤလီၤဖးသၢဖုဝံၤအလီၢ်ခံန့ၣ် အဝဲဆီတလဲက့ၤဝဲဒၣ် ALP လၢအမ့ၢ်ဝဲဒၣ် အဝဲန့ၣ် ALP အဝဲန့ၣ် R န့ၣ်လီၤန့ၣ် အဝဲတၢ်ကစီၣ်သ့ၣ်တဖၣ်န့ၣ် ဟးထီၣ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါလၢယဟံးန့ၢ်အီၤလၢ တၢ်ကစီၣ်အပူၤဒီး ပယီၤ Telegram ဒီးကွဲးလီၤဝဲဒၣ်, ဒီးဒ်န့ၣ်အသိးဒီး အဝဲ နေမျိုးဇင် သုးခိၣ် နေမျိုးဇင် CDF ဗိုလ်ကြီး လၢအမ့ၢ်ဝဲဒၣ် နေမျိုးဇင် ဒီးအဝဲန့ၣ်န့ၣ် ပကတဲ စ့ယီၤ အလံာ်အပူၤန့ၣ်ကွဲးပာ်ဖျါထီၣ်န့ၣ်လီၤ. ဖဲ23 သီအနံၤန့ၣ် သုးရ့ၣ်နွံအပှၤ အဝဲန့ၣ် သုးက့သၢ သုးရ့ၣ်နွံအပှၤ လၢအပာ်ဖှိၣ်မၤသကိးဝဲဒၣ်ဒီး PDF သ့ၣ်တဖၣ်န့ၣ် ထီၣ်န့ၢ်ဝဲဒၣ်ပယီၤအစခါလၢ ကိစ့စခါ လၢအအိၣ်သူၣ်လီၤအသးလၢ ပရဲလိာ်ကျိအကၢၢ်ခိၣ် လၢသုးရ့ၣ်နွံတခီ သုးရ့ၣ်နွံ ဒီးသုးရ့ၣ်ခွံအဘၢၣ်စၢၤဘိဖဲန့ၣ်မ့ၢ်နီၤ နာ်က့အီၤဒုးလၢသုးရ့ၣ်နွံတပၤအပူၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဖဲလၢအဝဲန့ၣ် ပှၤထီၣ်သ့န့ၢ်ဝဲဒၣ်စခါဝဲန့ၣ်န့ၣ် ပထံၣ်ဘၣ်လၢတၢ်စုကဝဲၤ ဒီးတၢ်ပီးတၢ်လီသ့ၣ်တဖၣ်န့ၣ် အဝဲပှၤမၤန့ၢ်ဝဲဒၣ်အါအါဂီၢ်ဂီၢ်န့ၣ် ပှၤတဲန့ၣ်လီၤ. ဘၣ်ဆၣ်သနာ်က့ detail လၢအဝဲန့ၣ် ကျိပှ့ၤခိၣ်လဲၣ် ဆၢဖၢချံပှ့ၤတိၢ်လဲၣ် အကျိချံဆံးအါလဲၣ်န့ၣ် ပှၤတဂၤမးန့ၣ် တပာ်ဖျါအီၤဒံးဘၣ်. ဘၣ်ဆၣ်သနာ်က့ သံကွဲးလီၤဝဲဒၣ်တနံၤညါအံၤခီန့ၣ် ပှၤထီၣ်န့ၢ်ဝံၤဘၣ်ဆၣ်သနာ်က့ ပယီၤသုးလၢအစံၣ်ပြံစံၣ်ပြါ လီၤမုၢ်လီၤဖးသ့ၣ်တဖၣ်န့ၣ် အဝဲန့ၣ်တၢ်ဒုးဆဲးကဲထီၣ်ဝဲဒၣ် အသးဒ်န့ၣ်လီၤန့ၣ် အဝဲကွဲးကဒီးဝဲဒၣ်ဆူညါဒ်န့ၣ်လီၤ. ဒီးလၢတၢ် ပှၤထီၣ်န့ၢ်ဝဲဒၣ်စခါဝဲန့ၣ်န့ၣ် နီၢ်နီၢ်န့ၣ် KNLA ဒီး PDF သ့ၣ်တဖၣ်န့ၣ် ရဲၣ်ကျဲၤရဲၣ်သဲကတီၤဝဲဒၣ် ဃဲဃဲလံ. ဘၣ်ဆၣ်သနာ်က့န့ၣ် ခီဖျိလၢပယီၤအသုးသ့ၣ်တဖၣ်န့ၣ် သူနၢၤဝဲဒၣ် တၢ်စုကဝဲၤဒိၣ် ဒီးသူနၢၤဝဲဒၣ် ကဘီယူၤအဃိသတးဒီး ကဲထီၣ်ဝဲဒၣ်တၢ်ကီတၢ်ခဲ ဘၣ်ဆၣ်ဒီးဖဲ23 သီအနံၤန့ၣ် သုးက့သၢအပှၤ မၤသကိးတၢ်သ့ၣ်တဖၣ်န့ၣ် ထီၣ်န့ၢ်ဝဲဒၣ်ဂ့ၤဂ့ၤလီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဆူညါတခါန့ၣ် ဒ်လဲၣ်န့ၣ် ယအဲၣ်ဒိးတဲလၢအဝဲန့ၣ်န့ၣ် KNDO ဒီး KNLA ဒီး PDF သ့ၣ်တဖၣ်ထီၣ်သံကွံာ်ဝဲဒၣ် တၢ်လီၢ်လွံၢ်တီၤယဲၢ်တီၤဖဲ ကီၢ်ကရံၣ်ဒီး ကၠိၣ်ဒိအဘၢၣ်စၢၤဒီးပထံၣ်ဘၣ်လၢ ခီဖျိလၢထီၣ်သံကွံာ်ဝဲဒၣ်န့ၣ် အဃိသတးန့ၣ်န့ၣ် ဖဲမဟါန့ၣ် ယတဲလံ ပှၤလၢအခိးခးဝဲဒၣ် တၢ်ဒ်အမ့ၢ်ဝဲဒၣ် DKBA ဘိၣ်ဘံၣ်အပှၤ ဒီး PC အပှၤတနီၤ ဒီး BGF အပှၤတနီၤန့ၣ် ဘၣ်ဃ့ၢ်ကွံာ်ဒီးတၢ်ဖီၣ်န့ၢ်အိၣ်စ့ၢ်ကီးဝဲဒၣ်တနီၤန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးလၢတၢ်န့ၣ်အဃိသတးန့ၣ်န့ၣ် ပယီၤအသုးလၢအအိၣ်ဘူးလၢ ဒီးအဃိသတးန့ၣ်န့ၣ် အဝဲရဲၣ်ကျဲၤဃာ်ဖးယံာ်လံ ရဲၣ်ကျဲၤဃာ်ဝံၤဒုးဒီးတုၤလၢတၢ်ကဲထီၣ်ဘျီဒီး ပကတဲလၢ ဒ်သိး ပတဲမဟါန့ၣ် PC တနီၤ ဒီးအဝဲ DKBA တနီၤ တမ့ၢ်လၢပှၤခဲလၢာ်ခဲဆ့မး ပှၤစှၤဂၤလီၤမးနီၤ မၤသကိးတၢ်ဒ်န့ၣ် ဘၣ်ဆၣ်သနာ်က့ဒီး လၢတုၤလၢတၢ်မၤနီၢ်ကီၢ်ဘျီဒီး အဝဲ ဘၣ်ဂုၤက့ၤအခံလီၤန့ၣ် အဝဲ ပတဲသ့န့ၣ်လီၤဒီး အဝဲန့ၣ်ပှၤဖီၣ်န့ၣ် တမူအိၣ်တနီၤတခီ, မ့မ့ၢ်လၢတၢ်ကစီၣ်လၢတပာ်ဖျါဘၣ် ယတဲလီၤကန့ၣ်လီၤ ယတ ပတဲဒိ တဲလီၤတူၢ်လီၤဆီမ့ၢ်နီၤ, နာ်က့တၢ်လၢ PC န့ၣ်အဂ့ၢ်အိၣ်, ဒီးမၤသကိးဒီးပယီၤအိၣ်, BGF န့ၣ်အဂ့ၢ်အိၣ်, မၤသကိးဒီးပယီၤအိၣ်, DKBA န့ၣ်အဂ့ၢ်အိၣ်, မၤသကိးဒီးပယီၤအိၣ်လီၤ. အဃိသတးန့ၣ်ဒီး ချံတတီကိးဘ့ၣ်ပျၢ်တတီကိးတဘိဘၣ်, မ့ၢ်ပကပာ်ကမၣ်လၢအတၢ်ကရၢကရိဒီဖုခီဒုး တမ့ၢ်လၢအလီၢ်ဘၣ်မ့ၢ်နီၤ. ဘၣ်မနုၤလဲၣ်န့ၣ် ပှၤကညီကဒဲကဒဲ မ့မ့ၢ်ပာ်ကမၣ်လိာ်ပသးဒ်န့ၣ်ဘျီန့ၣ် ကဲထီၣ်တၢ်ထီၣ်ထီဒါအါထီၣ်အါထီၣ်, အဃိသတးန့ၣ်တဂ့ၤဘၣ်. အဝဲန့ၣ်တၢ်လၢယအဲၣ်ဒိးတဲန့ၣ်လီၤ. ဒီးဒ်န့ၣ်အသိးန့ၣ် ခီဖျိလၢတၢ်ဒုးတၢ်ယၤဆူၣ်န့ၣ်န့ၣ် အဃိသတးန့ၣ်န့ၣ် ဖဲပယီၤအသုး စံာ်ဖျိက့ၤဝဲဒၣ်လၢသုးက့ဃု လၢအဘူးဒီးအဝဲန့ၣ်သုးက့လွံၢ်ဒီးသုးက့ဃုအဆၢလၢဃိာ်သၢဖျၢၣ်န့ၣ် ပထံၣ်ဘၣ်လၢ ပယီၤအသုးန့ၣ် စံာ်ဖျိဝဲဒၣ်ယဲၢ်ဂၤ, ဒီးစံာ်ဖျိဝဲဒၣ်န့ၣ် စံာ်ဖျိဝဲဒၣ် ပကတဲလၢ ထံခိၣ်နၢ်သရၣ်သမါဖိလီၤမ့ၢ်နီၤ. အဝဲန့ၣ်အိၣ်ဒၣ်သၢပျ့ၤတနီၤ ခံပျ့ၤတနီၤ တပျ့ၤတနီၤ ဒီးစံာ်ဖျိဝဲဒၣ်န့ၣ် ခဲလၢာ်န့ၣ်ယဲၢ်ဂၤန့ၣ်လီၤ. ဒီးအဝဲန့ၣ်န့ၣ် စံာ်ဖျိဝဲဒၣ်ဒ်န့ၣ်အဃိသတးန့ၣ်န့ၣ် ပယီၤသုးခီန့ၣ် နသ့ၣ်ညါတလီၤ ဖံးသကိးမၤသကိးဒၣ်လၢ G to G ဒီးအဝဲန့ၣ်ပာ်ဖှိၣ်မၤသကိးဝဲဒၣ်တၢ်ဒီး အခီပညီန့ၣ် ဃ့ထီၣ်ဝဲဒၣ်လၢယိၤသ့ၣ်တဖၣ်န့ၣ် အတက ခီပညီန့ၣ် ယိၤသ့ၣ်တဖၣ်န့ၣ် အတက ဖီၣ်န့ၢ်စၢၤက့ၤအီၤ လၢမနုာ်လီၤဝဲဒၣ်လၢယိၤကီၢ် ဒီးဟ့ၣ်ဝဲဒၣ်တၢ်ဂီၤတၢ်ဖီၣ်သ့ၣ်တဖၣ်လီၤတံၢ်လီၤဆဲးလီၤန့ၣ် အဝဲပထံၣ်ဘၣ်လၢ တၢ်ကစီၣ်သ့ၣ်တဖၣ်န့ၣ် ဟးထီၣ်ဝဲဒၣ်အါမးန့ၣ်လီၤ. အဝဲန့ၣ်တခါ ဒီးတနံၤညါအံၤန့ၣ် ပှၤဖီၣ်န့ၢ်ဝဲဒၣ် ပှၤဖီၣ်န့ၢ်ပှၤဒၣ်ပှၤကီၢ်ပယီၤဖိလၢယိၤကီၢ်န့ၣ် ပှၤဂၤ 30 ဒီးအဝဲန့ၣ်ပှၤမီကါစ့ၢ်ကီးန့ၣ် တဲဝဲဒၣ်လၢပှၤကီၢ်ပယီၤဖိစ့ၢ်ကီးန့ၣ်လီၤ. ဒီးနတဲတသ့အီၤမ့ၢ်နီၤ လၢပှၤဒိၣ်န့ၢ်အကျါမ့ၢ်ပာ်ဃုာ်ဧါတပာ်ဃုာ်ဧါဒုး ကယါတဘၣ်ဘၣ်. နာ်က့ဟီဒုး မ့မ့ၢ်လၢဃိာ်သၢဖျၢၣ်တပၤဒီးလၢမဲဆီတပၤဟီဒုး ခီပညီဒုး ယဆိကမိၣ်သး အတလိၣ်လိၣ်ဃီၤပာ်သးအီၤ ဘၣ်ဆၣ်သနာ်က့န့ၣ် ပှၤဆှၢလံာ်ဆှၢလီတၢ် ဆှၢကဒံဆှၢကဒါတၢ်ကန့ၣ်ဟီဒုးသ့လီၤမ့ၢ်နီၤ တဲတသ့ဘၣ်. အဃိသတးဒီးမ့ၢ်ဝဲဒၣ်တၢ်တခါလၢပအဲၣ်ဒိးပာ်ဖျါထီၣ် ပအဲၣ်ဒိးတဲဖျါထီၣ်စ့ၢ်ကီးန့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤန့ၣ် တၢ်လၢယအဲၣ်ဒိးတဲဆူမဲာ်ညါတခါ ခဲအံၤန့ၣ် ပယီၤသ့ၣ်တဖၣ်န့ၣ် ဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဒိၣ်မးန့ၣ်လီၤ. ဟံးန့ၢ်ဝဲဒၣ်တၢ်ခွဲးတၢ်ယာ်လၢမၤပှဲၤထီၣ်က့ၤ အပှၤဂံၢ်ဘါအါမးန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲန့ၣ်လီၤ. တၢ်ကစီၣ်န့ၣ်ဒ်အံၤ, အဝဲပယီၤအသုးန့ၣ် ခဲအံၤန့ၣ် ကြေညာဝဲဒၣ်လၢ ခီပညီန့ၣ် ကထးတိထီၣ်ဝဲဒၣ် ဒ်သိး ငြိမ်းချမ်းရေး ကမ်းလှမ်းဝဲဒၣ် ငြိမ်းချမ်းရေး အဂီၢ်န့ၣ် ကတုၤဝဲဒၣ်လၢ လါတဘ့ၣ်အံၤလၢာ်မ့ၢ်နီၤ. ဖဲလၢအတဲဝဲဒၣ်လၢလါတဘ့ၣ်အံၤအလၢာ်အဆၢကတီၢ်န့ၣ် AA ဒီး PDF လၢအထိဝဲဒၣ်သုးကျိၤ လၢအဝဲန့ၣ် နါယ့ၣ်ကးတပၤလၢပကတဲလၢလ့ခွးတၢ် ဖဲန့ၣ်လ့ခွး ခီပညီန့ၣ် စကဲ အဝဲန့ၣ်န့ၣ် မကွ့ sorry မကွ့ ဒီးပကိ ဒီးရခၢ ဒီးအဝဲန့ၣ်န့ၣ် ခီပညီ ရခၢ ဒီးအဝဲန့ၣ် အ့ၣ်ယၣ်ဝံၤဒံၣ် အဘၢၣ်စၢၤဖဲန့ၣ်န့ၣ် ပထံၣ်ဘၣ်လၢ ခီဖျိလၢတၢ်ကလုၢ်ဟဲလီၤဝဲဒၣ်လၢမ့ၢ်အီၤလဲၣ်လၢ သးကမၤဒၣ်တၢ်တုၤတၢ်ခးဒံၣ်အဃိသတးန့ၣ် ပထံၣ်ဘၣ်လၢပယီၤ အဝဲန့ၣ်န့ၣ် ကလုာ်ဒူၣ်ဖိသ့ၣ်တဖၣ်န့ၣ် အိၣ်ခိးကနၣ်ထံတၢ် ဒီးလီၤဆီဒၣ်တၢ်လၢ AA ဒီး PDF သ့ၣ်တဖၣ်န့ၣ် ခိးကနၣ်ထံတၢ်လီၤ. ဖဲလၢအခိးကနၣ်ထံတၢ်အဆၢကတီၢ်န့ၣ် အဝဲ ပယီၤသုးသ့ၣ်တဖၣ်န့ၣ် ဟံးန့ၢ်ဝဲဒၣ်တၢ်ခွဲးတၢ်ယာ် ဒီးအဝဲန့ၣ်ဆှၢအါထီၣ်ဝဲဒၣ်အပှၤရုၢ်ရုၢ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးလၢတၢ်ကစီၣ်ဟးထီၣ်ဒ်အံၤအဃိသတးန့ၣ်န့ၣ် ပယီၤန့ၣ်ဖဲလဲၣ်တဘျီလီၤ. အဝဲတုၤလၢအဝဲကိးဝဲဒၣ် ငြိမ်းချမ်းရေး န့ၣ် မၤသ့ၣ်ညါလၢဆှၢခူသူၣ်ဝဲဒၣ်အပှၤန့ၣ် ရုၢ်ရုၢ်လီၤနီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ အဝဲန့ၣ်န့ၣ် အမၤညီနုၢ်အသးလီၤမ့ၢ်နီၤ. ဒီးပှၤလၢအသ့ၣ်ညါဝဲအဂ့ၢ်အကျိၤဒုး ဆိကမိၣ်သးဒုးတယၢၤဘၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်က့ၤလၢလါဆိန့ၣ် ခီဖျိလၢ အဝဲန့ၣ်န့ၣ် တဲသကိးဝဲဒၣ်တၢ်မုာ်တၢ်ခုၣ်ဒီး ခီပညီ triple မ့ၢ်နီၤ အဝဲန့ၣ် သုံးပွင့်ဆိုင် လၢအမ့ၢ်ဝဲဒၣ်တရူး ဒီးပယီၤ ဒီး MNDAA သ့ၣ်တဖၣ်တဲသကိးတၢ်ဆၢကတီၢ်န့ၣ် တုၤလၢပှၤဟ့ၣ်လီၤကီးတၢ်ခွဲးတၢ်ယာ်ဒီး အဝဲသ့ၣ်တဖၣ်န့ၣ် ဆှၢထီၣ်အပှၤအါအါဂီၢ်ဂီၢ် လၢကါသ့ၣ်တဖၣ်န့ၣ် အါအါဂီၢ်ဂီၢ်ဒီးပထံၣ်ဘၣ်လၢ အဝဲအ Telegram ပူၤန့ၣ် ပာ်လီၤစ့ၢ်ကီးဝဲဒၣ် အါအါဂီၢ်ဂီၢ်န့ၣ်လီၤန့ၣ် အဝဲစံးဝဲဒၣ်န့ၣ်လီၤ. ဒီး ကျော်စွာ ကွဲးစ့ၢ်ကီးဝဲဒၣ်လၢ တၢ်ဒုးတၢ်ယၤန့ၣ် နခိၣ်နူာ်မ့ၢ်အိၣ်န့ၣ် နမၤကီးန့ၣ်လီၤမ့ၢ်နီၤ. ခီပညီန့ၣ် လါဆိသ့ၣ်တဖၣ်န့ၣ် တလၢာ်ကျိချံနီတဘၣ်ဘၣ်, တလၢာ်ကျိချံနီတဖျၢၣ်ဘၣ်, တလၢာ်စ့နီတဘၣ်ဘၣ်, ဒီးတၢ်သွံၣ်တလီၤကၠီၤနီတလီၤကၠီၤဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် န့ၢ်က့ၤဝဲဒၣ်ဂ့ၤဂ့ၤလီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိး တၢ်လၢ ပယီၤန့ၣ် အဝဲဂဲၤလိာ်ကွဲသံမး, ဂဲၤလိာ်ကွဲချံမး, ဒီးအဝဲန့ၣ်ဂဲၤလိာ်ကွဲအခိၣ်နူာ်စံးမး. ခဲအံၤန့ၣ် AA လၢပှၤလၢ opposition လၢအမ့ၢ်ဝဲဒၣ် ALP လၢအလီၤဖးခံဖု ALP လၢ Arakan Liberation Army, ALP အဝဲန့ၣ်န့ၣ် ခဲအံၤန့ၣ် ခီဖျိလၢပာ်ဖှိၣ်မၤသကိးဝဲဒၣ်တၢ်ဒီးပယီၤအဃိသတးန့ၣ်န့ၣ် အတၢ်ထံၣ်တၢ်ဆိကမိၣ်သ့ၣ်တဖၣ်န့ၣ် ဆီတလဲသး, ဒီးခဲအံၤန့ၣ် လီၤဖးကွံာ်ဝဲဒၣ်သၢဖုန့ၣ်လီၤ. ဒီးလီၤဖးဝဲဒၣ်သၢဖုန့ၣ်ဒ်လဲၣ်န့ၣ် နာ်က့ဟီန့ၣ် လၢအဝဲန့ၣ် ALP န့ၣ် ခဲအံၤန့ၣ် ဆီတလဲကွံာ်ဝဲဒၣ်ဆူ အဝဲန့ၣ်ကိးဝဲဒၣ်လၢ အဝဲန့ၣ် Arakan အဝဲန့ၣ်ကိးဝဲဒၣ်လၢ ALP အဝဲန့ၣ် PR မ့ၢ်နီၤ, Arakan Liberation, Arakan for Liberation and Peace, and Peace Arakan. အဃိသတးန့ၣ်ဒီး အဝဲတၢ်ဆီတလဲအိၣ်ထီၣ်ဒ်န့ၣ်အဃိသတးဒီး မ့ၢ်ဝဲဒၣ်တၢ်တခါလၢရခၢၣ်ထံဖိကီၢ်ဖိ လၢအနာ်န့ၢ်ဝဲဒၣ် ALP သ့ၣ်တဖၣ်နာ်က့န့ၣ် ခီပညီန့ၣ် အတၢ်နာ်အီၤန့ၣ်လီၤစှၤဝဲဒၣ်န့ၣ်လီၤန့ၣ် အဝဲတၢ်ကတိၤဟးထီၣ်ဝဲဒၣ်တနီၤနီၤလီၤ. ဒီးလၢပမ့ၢ်ကွၢ်က့ၤလၢ အဝဲန့ၣ်န့ၣ် ခီဖျိလၢဘၣ်မနုၤဃိလီၤဖးလဲၣ်န့ၣ် ခီဖျိလၢက့ၤမၤသကိးတၢ်ဒီးပယီၤ ဒီးပယီၤ ထံဝံၤထံဝီၤ ထံဝံၤထံဝီၤအဆၢကတီၢ်န့ၣ် အဝဲအတၢ်ဂ့ၢ်တၢ်ကျိၤနာ်က့န့ၣ် ပြၢထီၣ်ကွံာ်မ့ၢ်နီၤ, အတၢ်ဂ့ၢ်တၢ်ကျိၤဒီးတၢ်ဖံးသကိးမၤသကိးသ့ၣ်တဖၣ် တၢ်ဆိကမိၣ်ဆိကမးသ့ၣ်တဖၣ်န့ၣ် လဲၤထီၣ်ဝံၤလၢနံၤလၢနံၤလၢနံၤ လၢနံၤလၢနံၤဘျီန့ၣ် အဝဲကဲထီၣ်ဝဲဒၣ်တၢ်ကီတၢ်ခဲန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပအဲၣ်ဒိးတဲလၢရခၢၣ်ထိဝဲဒၣ်သုးကျိၤန့ၣ် အဝဲတၢ်ကစီၣ်တခါယဟံးန့ၢ်လၢ အ့ရၣ်ဝတံၣ်အတၢ်ကစီၣ်အပူၤ ကွဲးလီၤဝဲဒၣ်ဒ်လဲၣ်န့ၣ် မ့ၢ်ဝဲဒၣ်တၢ်ဘၣ်ယိၣ်ဘၣ်ဘီဒိၣ်မးလၢ ကီၢ်ပယီၤအဂီၢ်, ကီၢ်ပယီၤအဂီၢ်န့ၣ် တၢ်မနုၤလဲၣ်န့ၣ် အဝဲလီၤဆီဒၣ်လၢ ကပစ 5, ကပစ 6, ဒီး ကပစ 9, ဒီး ကပစ 15 သ့ၣ်တဖၣ်န့ၣ် မ့ၢ်တၢ်လၢအဘူးဒိၣ်မးဒီး ရခၢၣ်ထိဝဲဒၣ်သုးကျိၤအဃိသတးန့ၣ်န့ၣ် အဝဲကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီ လၢပယီၤအဂီၢ်ဖးဒိၣ်အဃိသတးန့ၣ် ခဲအံၤန့ၣ် နမ့ၢ်ကွၢ်က့ၤလၢ ခီဖျိလၢ AA ပတုာ်ဝဲဒၣ်တစိၤတလီၢ်အဃိသတးန့ၣ် ပယီၤသ့ၣ်တဖၣ်န့ၣ် ဟံးန့ၢ်တၢ်ခွဲးတၢ်ယာ် ဒီးဟံးန့ၢ်တၢ် ပကတဲလဲၣ် တၢ်ခွဲးတၢ်ယာ်ဒ်အံၤအဃိသတးန့ၣ်န့ၣ် အဝဲ ခီပညီဟံးန့ၢ်တၢ်ခွဲးတၢ်ယာ်ဒ်အံၤအဃိသတးန့ၣ်ဒီး အဝဲန့ၣ်န့ၣ် ခီပညီကထိကဒါက့ၤသုးကျိၤအဂီၢ်လီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးန့ၣ်လီၤ. ဒီးဒ်ပတဲနကိးအသိးန့ၣ် အဝဲမ့ၢ်ဝဲဒၣ်တၢ်ဘၣ်ယိၣ်ဖးဒိၣ်လၢ ကပစ အဂီၢ်အဃိသတးန့ၣ်န့ၣ် ဟံးန့ၢ်က့ၤကဒါက့ၤတၢ်ခွဲးတၢ်ယာ်ဒီးအဝဲန့ၣ်န့ၣ် ကမၤပှဲၤက့ၤဝဲဒၣ်အဂီၢ်လီၤန့ၣ် အဝဲကျဲးစၢးဝဲဒၣ်တပှၢ်ပှၢ်န့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲဝဲဒၣ်လၢ PDF သ့ၣ်တဖၣ် အိၣ်ဒီးတၢ်သူၣ်ဒိၣ်သးဒိၣ် ခီပညီန့ၣ် ပာ်ဖှိၣ်လိာ်သးဒီးအဝဲန့ၣ်န့ၣ် KIA, KIO ဒီးဒုးသကိးဝဲဒၣ်အ့ဒီး အဆၢကတီၢ်န့ၣ် အဝဲဖီၣ်န့ၢ်ဝဲဒၣ်ပှၤ 170 အဘျဲၣ်အခါန့ၣ် လၢအကျါန့ၣ် ပာ်ဃုာ်ဝဲဒၣ်ဒီး ပကတဲလၢ ပာ်ဃုာ်ဝဲဒၣ်ဒီး ရှါနံၣ်မ့ၢ်နီၤ ခဲအံၤန့ၣ် မ့ၢ်ကွၢ်က့ၤလၢ KIA, KIO အတၢ်ဒုးတၢ်ယၤန့ၣ် စ့ၢ်ကီးစ့ၢ်အကျါပှၤလၢအဂံၢ်ဆူၣ်ကတၢၢ်န့ၣ် မ့ၢ်ဒၣ်ရှါနံၣ် SNA မ့ၢ်နီၤ ရှါနံၣ် အဝဲန့ၣ် Army ပာ်ဖှိၣ်မၤသကိးဒီးသုးပဒိၣ်န့ၣ်လီၤ. ဒီးပာ်ဖှိၣ်မၤသကိးတၢ်ဒုးတၢ်ယၤဒ်အံၤအဃိသတးန့ၣ်န့ၣ် ပှၤမၤသံမၤဝီဝဲဒၣ်ပှၤတၢ်ပၢၢ်ဆၢဖိမ့ၢ်ဂ့ၤ, ဒီးပှၤမၤသံဝဲဒၣ်ထံဖိကီၢ်ဖိဒူဖိသဝီဖိမ့ၢ်ဂ့ၤန့ၣ် တၢ်ဃုသ့ၣ်ညါအဂ့ၢ်လီၤတံၢ်လီၤဆဲးဒီးဖဲလၢ အဝဲန့ၣ်န့ၣ် ပှၤဖီၣ်န့ၢ်အီၤအဆၢကတီၢ်န့ၣ် အဝဲပှၤစ့ကွၢ် ပှၤစ့သမံသမိးဝဲဒၣ် ပှၤလၢအမၤသံထီၣ်ပိာ်ဝဲဒၣ်သဝီဖိ အဂၤပှဲၤအံၤပှဲၤအံၤန့ၣ် ပာ်ဝဲဒၣ်မတၤမတၤလဲၣ်န့ၣ် အဝဲဒီးပှၤစ့ဝဲဒၣ် ဒီးဖျါထီၣ်ဝဲဒၣ်လၢပှၤသ့ၣ်တဖၣ်န့ၣ် ပာ်ဃုာ်ဝဲဒၣ်လၢပှၤကျါ ခီပညီန့ၣ် ပှၤနဲၣ်တၢ်အကျါန့ၣ် ကပာ်ဃုာ်ဝဲဒၣ် လၢပာ်ဃုာ်ဒ်အံၤအဃိသတးန့ၣ်န့ၣ် ပှၤချုးန့ၢ်အီၤဒီး ပှၤကဟံးအီၤဂ့ၢ်ဝီလီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးဝဲဒၣ်န့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါန့ၢ်ပုၢ်ဝဲၢ်န့ၣ်လီၤ. တၢ်ကစီၣ်ဒုးကွဲးလီၤအသးလီၤတံၢ်လီၤဆဲးလံန့ၣ်လီၤ. ဒီးဆူမဲာ်ညါတခါ အဝဲတၢ်ကစီၣ်ဒုးယအဲၣ်ဒိးတဲဝဲဒၣ်လၢ ဘၣ်ထွဲဘၣ်ဃးလၢ ပှၤနၢၤထံရူၢ်ကီၢ်သဲးသ့ၣ်တဖၣ် ကွဲးလီၤဝဲဒၣ်ဒ်လဲၣ်န့ၣ် ကွဲးလီၤဝဲဒၣ်လၢ အဝဲဃုသ့ၣ်ညါဝဲဒၣ်ဒီးတယါဝဲဒၣ်လၢ AA န့ၣ် ကမၤန့ၢ်ဝဲဒၣ် ကၠီဖၠူၣ်စံမၤက့ၤလၢတရူးမၤဝဲန့ၣ် တပှၢ်တၢၢ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဘၣ်မနုၤဃိလၢအဝဲတဲဒၣ်ဒ်လဲၣ်န့ၣ် ပယီၤဒုးဆှၢအါထီၣ်အသုးရုၢ်ရုၢ်လီၤ. ဘၣ်ဆၣ်နာ်က့ဆှၢဝဲဒၣ်ဒ်န့ၣ်သၢပျၢၤဘၣ်ဆၣ်သနာ်က့န့ၣ် အဝဲ ကဲထီၣ်ဝဲဒၣ်လၢ ခီပညီန့ၣ် ကဲထီၣ်ဝဲဒၣ်တၢ်တခါလၢ ရၢၢ်ခၢၣ်အီၤန့ၣ် ပှၤဒုးအိၣ်ဆိးနၤ, အိၣ်ဆိးအဃိသတးန့ၣ် အဂံၢ်လီၤသးလၢတၢ်ကိးပူၤ, ဒီးအဝဲန့ၣ်န့ၣ် ဃုသ့ၣ်ညါတၢ်ဂ့ၢ်တၢ်ကျိၤ, ဒီးအဝဲန့ၣ်န့ၣ် တၢ်ကစီၣ်ဟးထီၣ်ဝဲဒၣ်လၢ ဆူမဲာ်ညါဒုး ရၢၢ်ခၢၣ်ဒုးမၤကန့ၢ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲလီၤတံၢ်လီၤဆဲးန့ၣ်လီၤ. အဃိသတးတနံၤညါအံၤ တဟါညါအံၤ တဂီၤညါအံၤဟီဒုး အဲၣ်ဒိးပာ်ဖျါန့ၢ်သုတၢ်ကစီၣ်ပှဲၤန့ၣ်လီၤ. နဒီးခိးကွၢ်လၢ်သကိးလိာ်သးဆူမဲာ်ညါတဆၢန့ၣ်လီၤ. ခဲအံၤဆၢကတီၢ်ခဲအံၤဒုး မ့ၢ်ကွၢ်လၢကစၢၢ်ခံကလိကျါဒုး တၢ်ဒုးတၢ်ယၤတအိၣ်လၢၤဘၣ်. အိၣ်ဒၣ်ကဘီယူၤဟဲခးတၢ်ပူၤထံးပူၤထံးလီၤ. နပှၤလီၤဟူးဂဲၤအါတက့ၢ်လၢ အဝဲန့ၣ်န့ၣ် ပကတဲခုပူၤဝ့ၢ်ပူၤလီၤန့ၣ် ပအဲၣ်ဒိးဒုးသ့ၣ်ညါက့ၤကန့ၣ်လီၤ. မ်သုကအိၣ်ဆူၣ်အိၣ်ချ့ဘၣ်မုာ် သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.